အဆိကတၢၢ်ပဘါထုကဖၣ်နီၤ. လၢပဝဲဒၣ်တၢ်အဲၣ်တၢ်ကွံတၢ်သးကညီၤပှၤယွၤလၢမူခိၣ်, ပစံးဘျုးက့ၤနၤလီၤ. တၢ်မ့ၢ်စူၤဘၣ်ဆၣ် နဟ့ၣ်ပှၤတၢ်ဂံၢ်တၢ်ဘါ လၢပကမၤလၤကပီၤနၤလၢပကပာ်ဖှိၣ်ထီၣ်ပသး လၢစံးဘျုးက့ၤနၤလီၤ. တနံၤညါအံၤယွၤကလုၢ်ကထါဧၢ, ကဟ့ၣ်ခီဟ့ၣ်နီၤလိာ်သး, ဆိၣ်ဂ့ၤက့ၤနကလုၢ်ကထါ, မၤမူဒီးနကလုၢ်ကထါထိးဘၣ်ပှၤလၢနကလုၢ်ကထါလၢပတၢ်မူပူၤ, ယွၤသးစီဆှံကမၤပှဲၤတၢ်လၢပပူၤန့ၣ်တက့ၢ်. လၢခရံာ်မံၤဃုနၤလီၤ. အၤမ့ၣ်. ဂီၤလၢဂ့ၤကိးဂၤဒဲး, သးဆံးစဲးဖိနီၤ, တၢ်စူၤနီၤ, တဘျီတၢ်မ့ၢ်စူၤန့ၣ် ကဲသးပကီၢ်ယူၤဒိၣ်ပ့ၤသ့နီၤ, နကဲဒၣ်ပတဲဒၣ် ဂီၤလၢဂ့ၤကိးဂၤဒဲးတဘျီဒီး, တၢ်ဘျုးနီၤ, စံးဘျုးကစၢ်ယွၤဒိၣ်မး. ဘၣ်မနုၤဃိလဲၣ်, ပမ့ၢ်ကွၢ်က့ၤပတၢ်ဆၢကတီၢ်, တၢ်အိၣ်သးကလဲၤတရံးအသးဒ်လဲၣ်ဒ်လဲၣ်, တၢ်ကမၤအသးဒ်လဲၣ်ဒ်လဲၣ်, ပဘၣ်ဆိၣ်ဂ့ၤဆိၣ်ဝါလၢကစၢ်ယွၤဒိၣ်မး. ဒီးကိးနံၤဒဲးန့ၣ် ပဒိးန့ၢ်ယွၤတၢ်ဆိၣ်ဂ့ၤဆိၣ်ဝါအသီအသီ လၢပတၢ်မူပူၤန့ၣ်လီၤ. လၢပှၤအါဂၤအကျါန့ၣ် ပဘၣ်ဆိၣ်ဂ့ၤလီၤ. ပမ့ၢ်ကွၢ်က့ၤပှၤတၢ်လီၢ်တနီၤနီၤ, ပၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤလီၤ. တၢ်လီၢ်တနီၤနီၤ, ပၣ်ကွၢ်ဆၢၣ်မဲာ်ဒီးတၢ်အိၣ်သးလၢ ထံဒိၣ်နိယွၤ, အဃိန့ၣ် ပဘၣ်ဆိၣ်ဂ့ၤ ပဒိးန့ၢ်တၢ်ဆၢကတီၢ်လၢ ပကရၢလီၤသးဒီးကစၢ်ယွၤန့ၣ်လီၤ. တနံၤညါအံၤ လံာ်စီဆှံ လၢတၢ်ကစီၣ်အဂီၢ်, ယအဲၣ်ဒိးလၢပကဆိကမိၣ်သကိး လံာ် 1 ကရံၣ်သူး အဆၢဒိၣ် 14 အဆၢဖိ 20, 1 Corinthians chapter 14 verse 20, 1 ကရံၣ်သူး အဆၢဒိၣ် 14 အဆၢဖိ 20 န့ၣ်တဲဝဲဒၣ်, ပုၢ်သ့ၣ်ဝဲၢ်သ့ၣ်ဧၢ, လၢသးလၢအသ့ၣ်ညါနၢ်ပၢၢ်တၢ်အပူၤန့ၣ်, သုတမ့ၢ်ဖိသၣ်တဂ့ၤ. မ့မ့ၢ်လၢသးလၢအသးဟ့တၢ်အပူၤန့ၣ်, မ်သုမ့ၢ်ဖိသၣ်အီနုၢ်တက့ၢ်. မ့မ့ၢ်လၢသးလၢအသ့ၣ်ညါနၢ်ပၢၢ်တၢ်အပူၤန့ၣ်, မ်သုကဲလၢပှၤအဒိၣ်တုာ်ခိၣ်ပှဲၤတက့ၢ်. တနံၤညါအံၤ ယအဲၣ်ဒိးဆိကမိၣ်သကိးဝဲဒၣ်တၢ်လံာ်စီဆှံဖိတတီၤခံတီၤ. တဘျီန့ၣ် ပမ့ၢ်ပှၤဖိသၣ်လၢပဝဲပနီၢ်ဒိၣ်န့ၣ်လီၤ. ပဟဲခီဖျိပှၤဖိသၣ်တၢ်မူ, ပဝဲလၢပနီၢ်ဒိၣ်သူၣ်က့သးပှၢ်တဖၣ်, ပှၤဖိသၣ်တၢ်မူန့ၣ်မၤသးဒ်လဲၣ်. ပဆိကမိၣ်သကိးက့ၤ, ပှၤဖိသၣ်တၢ်မူန့ၣ် လီၤဂာ်ဒ်လဲၣ်. ပျီၢ်ဒိၣ်မး, ပမ့ၢ်ပှၤဘျံးဒိၣ်တဲ ပျီၢ်ဒိၣ်မး, လိာ်ကွဲမုာ်မး ဒီးသကိးတဖၣ်န့ၣ်, တဘျီဘျီလၢတၢ်လိာ်ကွဲအပူၤ ပအ့ၣ်လိာ်သး, တဘျီလၢပတၢ်လိာ်ကူလိာ်ကွဲအပူၤန့ၣ် ပတဲအါလိာ်သး, ဘၣ်ဆၣ်သနာ်က့န့ၣ် တစိၢ်ဖိန့ၣ်အဝဲ ပဘၣ်လိာ်က့ၤပသးလီၤ, မုာ်ဒိၣ်မး, ပအဲၣ်လီၤကွံလိာ်က့ၤပသးလီၤ, ပျီၢ်ဒိၣ်မး. တနံၤညါအံၤ ယအဲၣ်ဒိးဆိကမိၣ်သကိး တၢ်ဂ့ၢ်ခိၣ်တီမဲာ် 8 သီ 2 သီဆူတၢ်ဒိၣ်တုာ်ခိၣ်ပှဲၤ, 8 သီ 2 သီ ဆူတၢ်ဒိၣ်တုာ်ခိၣ်ပှဲၤ. အဝဲအံၤန့ၣ်မ့ၢ်တၢ်လၢ ပဘၣ်ဆိကမိၣ်သကိးလီၤ. 8 သီသ့ၣ်ညါနီၤ, 8 သီ. အဃိန့ၣ်န့ၣ် အဝဲမ့ၢ်တၢ်လၢပဘၣ်ဆိကမိၣ်သကိးပဝဲ ပှၤစူၢ်က့ၤနာ်က့ၤတၢ်ကိးဂၤဒဲး, ပကအိၣ်မူလၢကျဲလၢယွၤအကျဲဒ်လဲၣ်. အဃိန့ၣ်န့ၣ် ဖိသၣ်အတၢ်အိၣ်မူန့ၣ် တဲလံ မ့ၢ်ဒၣ်တၢ်အိၣ်မူယိယိဖိ. ပကွၢ်ဒီးလံာ်မးသဲ အဆၢဒိၣ် 16 အဆၢဖိ 1 ဒီးဆူညါကိးလံ. လၢအကတီၢ်ဖဲန့ၣ် အပျဲၢ်ဘီၣ်အဲၣ်ဆူယ့ၣ်ၡူးအအိၣ်ဒီးစံးဝဲဒၣ်, မ့မ့ၢ်ဒ်လဲၣ်, မ့ၢ်မတၤအဒိၣ်တုာ်လၢမူခိၣ်အဘီအမုၢ်ပူၤတဂၤလဲၣ်. ဒီးယ့ၣ်ၡူးကိးန့ၢ်ဖိသၣ်တဂၤဆူအအိၣ်ဒီးပာ်လီၤအီၤလၢအဝဲသ့ၣ်အသးကံၢ်ပူၤ, ဒီးစံးဝဲဒၣ်, ယစံးဘၣ်တဲဘၣ်သုတီတီအံၤ, သုမ့ၢ်တဃၣ်က့ၤဘၣ်သုသး, ဒီးကဲထီၣ် ဒ်ဖိသၣ်တဖၣ်အသိးဘၣ်ဒီး, သုတလဲၤနုာ်ဘၣ်ဆူမူခိၣ်အဘီအမုၢ်အပူၤလၢၤတက့ၢ်ဘၣ်. တၢ်ဂ့ၢ်တၢတဘီန့ၣ်, မ့ၢ်ဝဲဒၣ်, 8 သီ 1 သီန့ၣ်, မ့ၢ်ဝဲဒၣ်, လီၤဂာ်ဒီးဖိသၣ်န့ၣ်လီၤ. ယထိၣ်လီၤတြီလံာ်စီဆှံ, ပဝဲပှၤကညီကျိာ်လံာ်စီဆှံ ကလၤဝါကျိာ်လံာ်စီဆှံတဖၣ်, ကလၤဝါကျိာ်လံာ်စီဆှံလၢဘ့ၣ်, တဘျီပှၤကညီတၢ်ကတိၤဝဲတဲဝဲဒၣ်, နမ့ၢ်တဃၣ်နသး, မ့မ့ၢ်ကီၤလၤဝါကျိာ်အလံာ်တနီၤနီၤတဲဝဲ ဒ်သိးပှၤကညီကျိာ်လီၤ, တနီၤနီၤတဲဝဲ လီၤဂာ်ဒီးဖိသၣ်, ပကဘၣ်လီၤဂာ်ဒီးပှၤဖိသၣ်. အဃိန့ၣ်န့ၣ် ဖိသၣ်အတၢ်အိၣ်မူတၢတခါ မ့ၢ်ဝဲဒၣ်န့ၣ် အဝဲသ့ၣ်ကတိၤတၢ်လၢတၢ်တီတၢ်လိၤလီၤ. အဝဲသ့ၣ်ကတိၤတၢ်လၢတၢ်သူၣ်အိၣ်သးအိၣ်, ဒီးအဝဲသ့ၣ်တဖၣ်န့ၣ် ကတိၤတၢ်လၢခီပညီ တၢ်လၢအမ့ၢ်န့ၣ် တၢ်လၢအမ့ၢ်လီၤ, တလံၣ်တလီတၢ် အဝဲသ့ၣ်ကတိၤတၢ်ဒ်တၢ်လၢအမ့ၢ်ဒီး တၢ်လၢအမ့ၢ်လီၤ. မ့တမ့ၢ်ဘၣ်န့ၣ် တၢ်လၢတမ့ၢ်ဘၣ်. အတၢ်စံးတၢ်ကတိၤ အဝဲန့ၣ်မ့ၢ်ဖိသၣ်သကဲးပဝးတၢ်အိၣ်မူတဖၣ်လၢ မ့ၢ်ကစၢ်ယ့ၣ်ၡူးခရံာ်လၢ ပအဲၣ်ဒိးလီၤဂာ်, ပဘၣ်လီၤဂာ်. ပဝဲပနီၢ်ဒိၣ်တဖၣ် တုၤပမ့ၢ်ပနီၢ်ဒိၣ်လံန့ၣ် ပလဲၣ်လီၤက့ၤ တဘျီန့ၣ် ပမုၢ်ဆူအီၤလၢတၢ်သ့ၣ်တဖၣ်အံၤခီပညီန့ၣ် တဘျီတဖၣ်န့ၣ် ပကတိၤတၢ် ပလံၣ်ပလီတၢ် ပာ်ဝဲဒၣ်. တဘျီဘျီန့ၣ် ခီပညီ ပကဘၣ်သ့ဘၣ်ကမၣ်ပတံၤသကိးတဖၣ် ပာ်ဝဲဒၣ်. အဝဲမ့ၢ်ဝဲဒၣ် တၢ်ကတိၤလၢ ကစၢ်ယွၤကပာ်သးတဖၣ်. အဃိန့ၣ် ကစၢ်ယွၤအဲၣ်ဒိးဒုးထံၣ်က့ၤပှၤ လၢဖိသၣ်တဂၤတၢ်အိၣ်မူန့ၣ်လီၤ. ကစၢ်ယွၤအဲၣ်ဒိးသိၣ်လိက့ၤပှၤ ဒ်သိးပကထံၣ်ဝဲဒၣ်ပှၤဖိသၣ်တၢ်အိၣ်မူဒ်လဲၣ်န့ၣ်လီၤ. မ်ပကလီၤဂာ်ဒီးပှၤဖိသၣ် တဲဝဲဒၣ် လၢတၢ်ကတိၤတၢတခါ, ခံခါတခါန့ၣ် လၢတၢ်ဆိကမိၣ် လၢတၢ်ဆိကမိၣ်, အဝဲသ့ၣ်ဖိသၣ်တၢ်အိၣ်မူန့ၣ် တၢ်ကူထီၣ်ဖးလီၤ, တၢ်သူၣ်ဟ့သးဟ့, အဝဲသ့ၣ်န့ၣ် တအိၣ်ဒီးအဝဲသ့ၣ်သးပူၤဘၣ်. တၢ်ပာ်ဒ့ၣ်ပာ်ကမၣ် လၢအဝဲသ့ၣ်သးပူၤတအိၣ်ဘၣ်. ဘၣ်ဆၣ်မ့မ့ၢ်ပဝဲပနီၢ်ဒိၣ်န့ၣ် တုၤမ့ၢ်ပအိၣ်ဒီးတၢ်သူၣ်ထီၣ်သးဟ့ပတံၤသကိးတဂၤလံန့ၣ် ပတအဲၣ်ဒိးလဲၤမၤသကိးလၢၤဘၣ်. ယလဲၤသးဝံၣ်တၢ်တမုာ်ဘၣ်, ပခွါယဲၢ်လံၤဒဲးန့ၣ်ဃါတၢ် ဘၣ်သ့ၣ်အဒိအံၤတဲနီၤ. တဘျီန့ၣ် တၢ်သ့ၣ်တဖၣ်န့ၣ်မ့ၢ်တၢ်လၢ ကစၢ်ယ့ၣ်ၡူးခရံာ်အဲၣ်ဒိးဒုးထံၣ်က့ၤပှၤဒ်သိး ပကလီၤဂာ်က့ၤဒီးဖိသၣ်လၢကျဲဝဲအံၤလီၤ. မ်ပကပျၢ်လီၤအသးပတၢ်ကမၣ်, ကစၢ်ယ့ၣ်ၡူးခရံာ်လၢပဃၣ်ကဒါက့ၤပသး, ဒ်သိးပကတၢ်အိၣ်မူတဖၣ်လၢတၢ်ဆိကမိၣ်မ့ၢ်ဂ့ၤ, လၢပတၢ်စံးတၢ်ကတိၤမ့ၢ်ဂ့ၤ, မ်ပကလီၤဂာ်ဒီးပှၤဖိသၣ်န့ၣ်တက့ၢ်. တၢ်သၢခါတခါ, ဖိသၣ်တဖၣ်န့ၣ် အတၢ်အိၣ်မူ တဃုထံၣ်န့ၢ်ပှၤတၢ်ဂံၢ်စၢ်ဘါစၢ်ဘၣ်. အဝဲသ့ၣ်တဃုထံၣ်န့ၢ်ပှၤတၢ်ဂံၢ်စၢ်ဘါစၢ်, တပာ်ဒ့ၣ်ပာ်ကမၣ်ပှၤဂၤ, တဒုးအိၣ်ထီၣ်ဝဲဒၣ်တၢ်တံၤသကိးတၢ်ဂ့ၢ်ကီတဖၣ်ဘၣ်. အဝဲမ့ၢ်ဖိသၣ်တၢ်အိၣ်မူတဖၣ်. ပကွၢ်ကဒါက့ၤပတၢ်အိၣ်မူ တဘျီပကဲပှၤဖိသၣ်လီၤ. ယသ့ၣ်နီၣ်တဘျီလၢယနီၢ်ဆံးဆၢကတီၢ်န့ၣ်, လၢပနီၢ်ဆံးဆၢကတီၢ်န့ၣ် အဝဲ ပလိာ်ကွဲပသကိးလၢအမုာ်န့ၣ် ပလိာ်ကွဲလၢသးမုာ်ဒိၣ်မး. ပသကိးအဝဲတဂၤန့ၣ် အနီၢ်ဒိၣ်ဒိၣ်ပှၤတစဲးဖိ, အဝဲပလိာ်ကွဲဒီးပှၤ ပလိာ်ကွဲဒီးအီၤတမုာ်ဘၣ်. အဝဲ ပဂဲၤလိာ်ကွဲဒ်လဲၣ်န့ၣ် ပပာ်လီၤဝဲဒၣ်ဂဲၤ ပှၤကိးဂၤဒဲးမ့ၢ်ဟဲန့ၣ် ပှၤဖိသၣ်န့ၣ် ကဘၣ်ပာ်ဟဲပတၢၢ်ဖဲချံန့ၣ် ဒ်ပတဲပမ့ၢ်ဒၢးချံ ချံန့ၣ်ဘၣ်ပတၢၢ်. ပသကိးတဂၤဒၣ်တမ့ၢ်ပသကိးဘၣ်, နကဲ ပတရ့ဒီးအီၤအါဘၣ်. ပဝဲပရ့လိာ်သးနွံဂၤပှဲၤ ပပာ်ဖှိၣ်လိာ်သးဒီးပပာ်လီၤတၢ်ပနီၣ်ဝဲန့ၣ်, အဝဲဟဲက့ၤဝဲ အဝဲတပတၢၢ်ဒီး ပတၢၢ်ဘၣ်ဝဲဒ်န့ၣ် ပပိာ်လီၤခံယဲၢ်နွံဂၤပှဲၤ ပလဲၤဖီၣ်သမီ, ပလဲၤဖီၣ်သမီဝဲ ပကၠိတ့ၢ်အခံအခီၣ် တၢ်ဝဲမၤတန့ၢ်ပနီၢ်ဃီဝဲယဲဒီး ဖီၣ်ကၠိတ့ၢ်အတၢ် နတပာ်ကဲတၢ်သိၣ်တၢ်သီဘၣ် ပတဲအီၤ. အဝဲသးထီၣ်လဲလိာ်နၤ တၢ်အဝဲမၤပှၤတနၢၤဒီး အသးထီၣ်လၢအသးထီၣ်ပူၤန့ၣ် လၢခံပတဲ နအိၣ်ဘှံးယဲၢ်မံးနံးမ့ၢ်ဝံၤဒီး ပပျၢ်က့ၤနၤလီၤ, ပပျၢ်က့ၤလီၤ နကဲဝဲလၢခံန့ၣ်သးထီၣ်ဘၣ်ဘၣ်. ပှၤဖိသၣ် ပတၢ်လိာ်ကွဲကဒီး အဝဲအမ့မ့ၢ်ကွၢ်က့ၤလၢပဝဲနီၢ်ဒိၣ်န့ၣ် ပမၤဒ်န့ၣ်တဂ့ၤဘၣ်. ပှၤကသးထီၣ်ပှၤ ပှၤကျီပှၤဒီးဃဲ ဘၣ်ဆၣ်နကဲဖိသၣ်တၢ်အိၣ်မူန့ၣ် အဝဲသးထီၣ်ပှၤဝံၤ တစိၢ်ဖိတၢ်သ့ၣ်တဖၣ်န့ၣ် ဟးမး တၢ်တအိၣ်လၢအသးပူၤ တအိၣ်လၢအတၢ်ဆိကမိၣ်ပူၤ တပာ်ဒ့ၣ်ပာ်ကမၣ်တံၤသကိးတဖၣ်ဘၣ်. အဝဲမ့ၢ်ကစၢ်ယ့ၣ်ၡူးခရံာ်အဲၣ်ဒိးလၢ ပကလီၤဂာ်ဒီးပှၤဖိသၣ်တဖၣ်အံၤ ခီလၢတၢ်ပာ်သူၣ်ပာ်သး လၢတၢ်ဆိကမိၣ် လၢတၢ်စံးတၢ်ကတိၤကိးမံၤန့ၣ် ဒုးထံၣ်က့ၤပှၤဒ်သိးပကလီၤဂာ်ဒီးပှၤဖိသၣ်န့ၣ်လီၤ. လၢလံာ်တၢကရံၣ်သူး အဆၢဒိၣ် 14 အဆၢဖိ 20 န့ၣ် တဲဝဲဒၣ်ဖဲအံၤန့ၣ် ပုၢ်သ့ၣ်ဝဲၢ်သ့ၣ်ဧၢ, လၢသးလၢသ့ၣ်ညါတၢ်ပၢတၢ်န့ၣ် သုတမ့ၢ်ဖိသၣ်တဂ့ၤ. ဃီသွါခံသီတသွါန့ၣ် လၢတၢ်သ့ၣ်ညါအပူၤန့ၣ် လီၤဂာ်ဒီးပှၤဖိသၣ်တဂ့ၤ. အဝဲမ့ၢ်ဝဲစီၤပီလူးအတၢ်ကွဲး လၢကဒုးသဆၣ်ထီၣ်ပှၤန့ၣ်လီၤ. တၢ်ကတိၤလၢမုၢ်ကတဘီန့ၣ် မ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်တၢ်ကတိၤ, တဲဝဲဒၣ်လီၤဂာ်ဒီးပှၤဖိသၣ်. အအံၤတဘီန့ၣ်မ့ၢ်ဝဲဒၣ် စီၤပီလူးအတၢ်ကတိၤလၢအကွဲးဝဲဒၣ် လၢတၢ်သ့ၣ်ညါနၢ်ပၢၢ်တၢ်အပူၤန့ၣ် လီၤဂာ်ဒီးပှၤဖိသၣ်တက့ၢ်. စီၤပီလူးအတၢ်ကွဲးဝဲအံၤန့ၣ် မ့ၢ်ထံၣ်ဝဲဒၣ်ပှၤကရံၣ်သူးတဖၣ်တၢ်သ့ၣ်ညါ တၢ်နၢ်ပၢၢ် တၢ်ဒိၣ်ထီၣ်တၢ်မူလၢသူၣ်လၢသး လၢသူၣ်ဂ့ၤသးဒိၣ်စှၤဒိၣ်မး, ဒီးအဝဲသ့ၣ်တၢ်နၢ်ပၢၢ်တၢ်လၢသူၣ်လၢသးတဖၣ်န့ၣ် တၢ်ဂံၢ်တၢ်ဘါတဖၣ်စှၤဒိၣ်မး. အဃိန့ၣ် အဝဲစီၤပီလူးကွဲးသဆၣ်ထီၣ်န့ၢ်ဝဲဒၣ် ပှၤကရံၣ်သူးတဖၣ် ဒ်သိးတၢ်အိၣ်မူကဒိၣ်ထီၣ်တၢ်သ့ၣ်ညါနၢ်ပၢၢ် လၢတၢ်အိၣ်မူလၢယွၤအကျဲ လၢတၢ်အိၣ်မူလၢယွၤအဃိ စီၤပီလူးကွဲးဟ့ၣ်ဂံၢ်ဘါဝဲ ပှၤကရံၣ်သူးတဖၣ်ဒီးနၤယၤတဖၣ်လီၤ. အဃိန့ၣ် အတၢ်ကတိၤတဲဝဲဒၣ် ပုၢ်သ့ၣ်ဝဲၢ်သ့ၣ်ဧၢ, လၢသးလၢအသ့ၣ်ညါနၢ်ပၢၢ်တၢ်န့ၣ် အပူၤန့ၣ် သုတမ့ၢ်ဖိသၣ်တဂ့ၤ. ပဝဲပနီၢ်ဒိၣ်ထီၣ်လံ, ပဒီးဆူၣ်ဒီးဘျၢပသးလံဝံၤလံ. တဘျီဘျီန့ၣ် ပတၢ်သ့ၣ်ညါနၢ်ပၢၢ်ကစၢ်ယ့ၣ်ၡူးခရံာ်အပူၤန့ၣ် တဘျီလီၤဂာ်ဒ်ဒီးပှၤဖိသၣ်. ကဲဖိသၣ်တၢ်အိၣ်မူန့ၣ်ဒ်လဲၣ်. ပကဆိကမိၣ်ကဒါက့ၤ, ပှၤမ့ၢ်တဲဖိဧၢ, အီၣ်န့ၣ် ဖိသၣ်န့ၣ်အီၣ်လီၤ. ဖိဧၢ လဲၤမၤ, ဖိသၣ်တၢ်န့ၣ်ဘၣ်မၢအီၣ်မၤဝဲမၤဝဲဒၣ်. နမ့ၢ်ပတဲအဝဲသ့ၣ်မၤဝဲဒၣ်. အဝဲန့ၣ်ဖိသၣ်န့ၣ်တၢ်သ့ၣ်ညါတုၤဒီး လၢသူၣ်လၢသးန့ၣ် အဝဲသ့ၣ်တသ့ၣ်ညါဝဲ. အဝဲသ့ၣ်တၢ်ဆိကမိၣ်ယိယိဖိလီၤ. မိၢ်ပၢ်မ့ၢ်တဲအီၣ်န့ၣ် အဝဲသ့ၣ်အီၣ်လီၤ. မိၢ်ပၢ်မ့ၢ်တဲထီၣ်ကၠိန့ၣ် လဲၤထီၣ်ကၠိလီၤ. ဘၣ်ဆၣ်စီၤပီလူးအဝဲတၢ်ကွဲးတခါအံၤမ့ၢ်ဝဲဒၣ် လၢသူၣ်လၢသးအပူၤ တၢ်သ့ၣ်ညါနၢ်ပၢၢ်ယွၤအပူၤန့ၣ် သုတလီၤဂာ်ဒီးပှၤဖိသၣ်တဂ့ၤ. အဝဲမ့ၢ်တၢ်လၢအရ့ဒိၣ်ဒိၣ်မး လၢပဝဲပှၤစူၢ်က့ၤနာ်က့ၤတၢ်တဖၣ် ပလၢပကဘၣ်ပာ်သူၣ်ပာ်သး လၢပတၢ်သ့ၣ်ညါကစၢ်ယွၤန့ၣ် အိၣ်ဖဲလဲၣ်. မ့ၢ်ပလီၤဂာ် တၢ်နၢ်ပၢၢ်လီၤဂာ်ဒီးပှၤဖိသၣ်ဧါ. စီၤပီလူးသ့ၣ်ညါလၢပှၤကရံၣ်သူးတဖၣ်အံၤ တၢ်သ့ၣ်ညါနၢ်ပၢၢ်န့ၣ် စှၤဆံးစှၤဝဲအဃိန့ၣ် သိၣ်လိဝဲဒၣ်တၢ်နၢ်ပၢၢ်ဒီးကဒိၣ်ထီၣ်ယိာ်ထီၣ်အဂီၢ်, ထိၣ်သတြီၤဝဲသုတၢ်နၢ်ပၢၢ် သုတမ့ၢ်လီၤဂာ်ပှၤဖိသၣ်တဂ့ၤ. ပဝဲနၤယၤ ဒ်သိးပတၢ်သ့ၣ်ညါအံၤ ကတၢ်ပာ်ပနီၣ် လီၤဂာ်ဒ်ဒီးခရံာ်ဖိတံနီၢ်တဂၤလၢတၢ်သ့ၣ်ညါကစၢ်ယွၤန့ၣ် ပဘၣ်ဒုးအိၣ်ထီၣ်က့ၤလီၤ. ပတၢ်သ့ၣ်ညါ ပထိၣ်သကွၢ် ပတၢ်သ့ၣ်ညါကစၢ်ယွၤန့ၣ် အပတီၢ်ဖဲလဲၣ်. ယအဲၣ်ဒိးသံကွၢ်တၢ်သံကွၢ်ဝဲ, ပဒီးဆူၣ်ဒီးဘျၢပသးကိးဂၤဒဲးလံ. ပှၤမ့ၢ်ပာ်လီၤတၢ်သံကွၢ်ဝဲအံၤခီပညီန့ၣ် မ့ၢ်ဒ်သိးပကဆိကမိၣ်က့ၤ ပကစၢ်ဒီးပတဟးတဲပှၤဂၤဘၣ်. ပတၢ်သ့ၣ်ညါကစၢ်ယွၤလၢပပူၤဒၣ်ဝဲန့ၣ် တၢ်နၢ်ပၢၢ်ကစၢ်ယွၤအပူၤန့ၣ် အအိၣ်အပတီၢ်ဖဲလဲၣ်. အဝဲမ့ၢ်တၢ်လၢ တၢ်ဒီးပတၢ်စူၢ်က့ၤနာ်က့ၤ တၢ်ဒီးပတၢ်အိၣ်မူပတၢ်ဒိၣ်လၢယွၤအပူၤန့ၣ်လီၤ. ပမ့ၢ်တဖးယွၤကလုၢ်ကထါ, ပမ့ၢ်တသုးဘူးပသးဒီးကစၢ်ယွၤဘၣ်န့ၣ် ပတၢ်သ့ၣ်ညါနၢ်ပၢၢ်တဖၣ်န့ၣ် ဆံးဝဲစှၤဝဲဒၣ်စှၤလီၤစှၤလီၤ. ယွၤအကလုၢ်ကထါမ့ၢ်တဒိၣ်ထီၣ်လၢပတၢ်အိၣ်မူပူၤ, ပမ့ၢ်တရ့သးဒီးကစၢ်ယွၤဘၣ်န့ၣ် ပတၢ်သ့ၣ်ညါလၢယွၤအပူၤတဖၣ်န့ၣ် ဆံးလီၤစှၤလီၤ ဆံးလီၤစှၤလီၤ. ယဲလီၤဂာ်ဒ်သိးဖိသၣ်လီၤ. စီၤပီလူးတၢ်ကတိၤခံဘီတဘီတဲဝဲဒၣ်, သုတမ့ၢ်ဖိသၣ်တဂ့ၤ, မ့မ့ၢ်လၢသးလၢအသးဟ့တၢ်အပူၤန့ၣ်, မ်သုမ့ၢ်ဖိသၣ်အီနုၢ်တက့ၢ်. မ့မ့ၢ်လၢတၢ်သးဟ့တခါန့ၣ်န့ၣ်, မ်သုကလီၤဂာ်လၢဖိသၣ်အီနုၢ်, တမ့ၢ်ဖိသၣ်ယိယိဘၣ်, လၢဖိသၣ်အီနုၢ်တက့ၢ်. မ့မ့ၢ်ဖိသၣ်အီနုၢ်န့ၣ် ကမၤအသးဒ်လဲၣ်. တမ့ၢ်ဖိသၣ်လၢဟဲထီၣ် Sunday school တဖၣ်အံၤဘၣ်. စီၤပီလူးတဲလၢဖိသၣ်အီနုၢ်, ကဲပသရၣ်ကွဲးဆၢအဖိ, အဖိမုၣ်ဖိ, အဝဲကွဲးဖးနီၤဖးတၢ်သ့ဧါ, တသ့ဘၣ်. ကဲန့ၣ်စီၤပီလူးအဲၣ်ဒိးဒုးထံၣ်က့ၤလၢတၢ်သူၣ်ဟ့သးဟ့န့ၣ်, မ့ၢ်ပလဲၤလီၤဂာ်ဖိသၣ်လၢဖိသၣ်အီနုၢ်န့ၣ်, အိၣ်ဝဲ zero, တၢ်သ့အိၣ်နီတမံၤ, တသ့ၣ်ညါတၢ်လၢတၢ်သူၣ်နီတမံၤ. အဝဲန့ၣ်မ့ၢ်တၢ်လၢ ပကဘၣ်ပာ်သူၣ်ပာ်သးလၢ ပဝဲကိးဂၤဒဲး ပှၤခရံာ်ဖိတၢ်အိၣ်မူတၢ်ဒိၣ်ထီၣ် ပကဘၣ်အိၣ်လၢတၢ်သူၣ်ဟ့သးန့ၣ် ပကအိၣ် zero ဝဲန့ၣ်. ဒီးတဲဝဲဒၣ်ဆူညါတခါန့ၣ်တဲဒ်လဲၣ်, မ့မ့ၢ်သးလၢအသ့ၣ်ညါနၢ်ပၢၢ်တၢ်အပူၤန့ၣ်, မ်သုကဲလၢပှၤဒိးတုၤခိၣ်ပှဲၤတက့ၢ်. သးလၢအသ့ၣ်ညါတၢ်ဃီန့ၣ်န့ၣ်, မ်သုကဲလၢပှၤဒိးတုၤခိၣ်ပှဲၤတက့ၢ်. တၢ်လၢပှၤဒိးတုၤခိၣ်ပှဲၤန့ၣ် အတၢ်ကမၤသးဒ်လဲၣ်. ပှၤတလိၣ်မၢအီၤဘၣ်, ပှၤတဘၣ်တဲအီၤဘၣ်. ပှၤတဂၤလၢ ဒိးတုၤခိၣ်ပှဲၤလၢသူၣ်ဂ့ၤသးကျိၤ, ပှၤတဂၤလၢဒိးတုၤခိၣ်ပှဲၤလၢတၢ်သ့ၣ်ညါကစၢ်ယွၤ, တၢ်အိၣ်မူကစၢ်ယွၤအပူၤန့ၣ်, ထံၣ်ဝဲတၢ်တခါအီၤ, တၢ်လိၣ်မနုၤလဲၣ်. အဝဲသ့ၣ်ညါတၢ်ဒုးခိၣ်ပှဲၤ, အီ ယတၢ်အိၣ်ဖှိၣ်လိၣ်ဘၣ်တၢ်ဝဲမနုၤလဲၣ်, အဝဲမ့ၢ်တၢ်သ့ၣ်ညါတၢ်ဒုးခိၣ်ပှဲၤ တၢ်ဖျဲၣ်လီၤဟိ လၢတၢ်အိၣ်ဖှိၣ်ပူၤ, တၢ်လီၤဖျဲၣ်လီၤဟိ တမံၤဂ့ၤမံၤ, ပှၤလၢအဒုးတကိးဝဲထံၣ်ဝဲတဘျီဃီသ့ၣ်ညါ တၢ်ယမူယဒါလီၤ, ယကဘၣ်မၤလီၤ. အဝဲမ့ၢ်ပှၤလၢအဒုးတကိးပှဲၤလၢတၢ်သ့ၣ်ညါ လၢနီၢ်သးလၢနီၢ်ခိတဖၣ်ခဲ. အဃိန့ၣ် စီၤပီလူးအဲၣ်ဒိးထိၣ်သတြီၤက့ၤပဝဲတၢ်ခံခါအံၤဒ်သိး ပဝဲနၤယၤဒံးဘၣ်, ပသုတလီၤဂာ်ဒီးပှၤဖိသၣ်တဂ့ၤ, လၢကျဲအဂၤခါလၢအမ့ၢ်တၢ်သူၣ်ဂ့ၤသးဂ့ၤလီၤ. လၢတၢ်ဒုးတကိးပှဲၤလၢတၢ်သ့ၣ်ညါနၢ်ပၢၢ်ကစၢ်ယွၤ, လၢတၢ်အိၣ်မူလၢတၢ်ဒုးတကိးပှဲၤ, မ်ပသုတလီၤဂာ်ဒီးပှၤဖိသၣ်တဂ့ၤ. အဝဲအံၤမ့ၢ်ဃီသွါလၢပကါတၢ်ပခီၣ်လၢ တၢ်ဒုးတကိးပှဲၤလၢခရံာ်အပူၤန့ၣ်လီၤ. ပမ့ၢ်မၤန့ၢ်ဃီသွါဝဲအံၤတၢ်အိၣ်မူ, ပမ့ၢ်လဲၤလၢဃီသွါအံၤတၢ်အိၣ်မူအပတီၢ်ဝဲန့ၣ်န့ၣ်, ပတၢ်အိၣ်မူအိၣ်ဒၣ်လၢကမ့ၢ်တၢ်သ့ၣ်ညါယွၤနီၢ်နီၢ်, ဒီးတၢ်အိၣ်မူလၢယွၤအပူၤ လၢတၢ်ဒုးတကိးပှဲၤန့ၣ်လီၤ. ပကဆိကမိၣ်သကိးတၢ်က့ၤ, ပဝဲပှၤခရံာ်ဖိကိးနီၢ်ဂၤဒဲး, ပှၤစူၢ်က့ၤနာ်က့ၤကိးဂၤဒဲး, မ့ၢ်ပလီၤဂာ်ဒီးပှၤဖိသၣ်လံဧါ, လၢတၢ်ကျဲအဂၤတဖၣ်အံၤ, လၢတၢ်သ့ၣ်ညါနၢ်ပၢၢ်အပူၤစ့ၢ်ကီးမ့ၢ် ပဒုးတကိးပှဲၤလံဧါ. ပကဆိကမိၣ်သကိးတၢ်က့ၤခံခါဝဲ, ဒ်သိးတၢ်ဆၢကတီၢ်တၢ်ခွဲးအိၣ်ဒီးပှၤအံၤန့ၣ်, ကစၢ်ယွၤပာ်မူပှၤဝဲအံၤန့ၣ် မ့ၢ်ဒ်သိးပကမၤလၤကပီၤလီၤ. ပှၤလၢအမၤလၤကပီၤယၤန့ၣ် ယကမၤလၤကပီၤအီၤ, ပှၤလၢအမၤတရီတပါယၤန့ၣ် တၢ်ကမၤတရီတပါအီၤလီၤ. နၤယၤလၢပအိၣ်ဘၣ်ဆၢကတီၢ်ခဲအံၤ, နၤယၤလၢပဆ့ၣ်နီၤလီၤဆ့ၣ်နီၤခိၣ်ခဲအံၤန့ၣ်, ကစၢ်ယွၤဟ့ၣ်ပှၤတၢ်ခွဲးတၢ်ယာ်လၢပကမၤလၤကပီၤလီၤ. ပအိၣ်ဒီးတၢ်ဂံၢ်တၢ်ဘါလၢပကစံးထီၣ်ပတြၢၤကစၢ်ယွၤ, ပအိၣ်ဒီးတၢ်ဆၢကတီၢ်လၢပကစံးထီၣ်ပတြၢၤကစၢ်ယွၤလီၤ. ပှၤအါဂၤအဲၣ်ဒိးဒိးန့ၢ်တၢ်ဆၢကတီၢ်ဒ်န့ၣ် တဆ့ၣ်နီၤဘၣ်ဝဲဘၣ်. တနံၤညါအံၤ ယအဲၣ်ဒိးဒုးသ့ၣ်နီၣ်က့ၤပဝဲယွၤဖိမုၣ်ကိးဂၤဒဲး လၢတၢ်ဒုးတကိးပှဲၤအဂီၢ်ပူၤန့ၣ်, မ်ပကကါတၢ်ပခီၣ်လၢဃီသွါခံသွါအံၤတက့ၢ်. ကဒုးဒိၣ်ထီၣ်နတၢ်အိၣ်မူလၢတၢ်အိၣ်မူလၢယွၤအပူၤ, ကဒုးထံၣ်နတၢ်အိၣ်မူလၢတၢ်သ့ၣ်ညါကစၢ်ယွၤနီၢ်နီၢ်, လၢဖဲနဒုးတကိးပှဲၤလၢတၢ်သ့ၣ်ညါကစၢ်ယွၤ နကအိၣ်ဒီးတၢ်ဂံၢ်တၢ်ဘါဆူၣ်ဆူၣ်လၢနတၢ်အိၣ်မူပူၤလၢ နကလဲၤခီဖျိတၢ်ဆူညါအဂီၢ်လီၤ. နကအိၣ်ဒီးတၢ်ဂံၢ်တၢ်ဘါနီၢ်နီၢ် လၢနတၢ်အိၣ်မူပူၤလၢနကလဲၤခီဖျိတၢ်ဆူညါအဂီၢ်လီၤ. ပကဆိကမိၣ်သကိးက့ၤ တၢ်ဂ့ၢ်ဃီသွါခံခံသွါအံၤလီၤ. လၢတၢ်ဆိကမိၣ် လၢတၢ်ပာ်သူၣ်ပာ်သး, မ့ၢ်ပလီၤဂာ်ဒီးပှၤဖိသၣ်လံဧါ. လၢတၢ်သ့ၣ်ညါနၢ်ပၢၢ်, မ့ၢ်ပဒုးတကိးပှဲၤလံဧါ. အဝဲမ့ၢ်တၢ်လၢယအဲၣ်ဒိးဒုးသ့ၣ်နီၣ်က့ၤပဝဲတၢ်အိၣ်ဖှိၣ်ဖိတဖၣ်, ပကပာ်သူၣ်ပာ်သးသကိး, တုၤဆူသီသကိး ပဂံၢ်ပဘါ, ဟ့ၣ်ဂံၢ်ဟ့ၣ်ဘါလိာ်သး, မၤစၢၤလိာ်သး, တၢ်လၢပမၤစၢၤအီၤသ့န့ၣ်တက့ၢ်. မ်ယွၤဆိၣ်ဂ့ၤဆိၣ်ဝါသုတ